ဘၣ်လဲၣ်နတဲ, ပှၤလၢအကဲဖုယီၢ်အပျဲၢ်သးန့ၣ်နီၤ, မ့ၢ်အိၣ်သကိးဖုယီၢ်န့ၣ်, မၤစၢၤဂီၤနီၤ ဒီးလၢဖိ 50 ဖိတၢ်ဖိလၢသုမ့ၢ်ဟဲက့ၤမးလၢအါန့ၢ်အန့ၣ်ဒံး, မၤစၢၤ 50 န့ၣ် အဝဲကအီၣ်တၢ်ထံၣ်န့ၣ်န့ၣ်ဘၣ် မ့မ့ၢ်သုတဲဒၣ်လီၤဒီး အဝဲလီၤဘှံးလီၤတီၤလၢကလီၤ, သ့ဒ်တဘူးက့ဘၣ်, ကဲန့ၣ်သုလၢခုစၢ်န့ၣ် တဲပၠးသုနီၤ, မ့ၢ် လၢဖိတဖျၢၣ်န့ၣ် မ့ၢ်တန့ၢ်အီၤတဝံၣ်လၢၤဘၣ်, ဖိကစၢ်ဟ့ၣ်ကူၣ်ဟ့ၣ်ဖးနၤ, ဖုယီၢ်န့ၣ်အီၣ်ထီၣ်အံၣ်လီၤ, အီၣ်ထီၣ်အံၣ်လီၤ, ခံလိၣ် ဖုယီၢ်အီၣ်လၢထီၣ်အံၣ်ဂီၤဒီး တအီၣ်တၢ်ကၢထံဒီး, ပှၤဟဲက့ၤပှ့ၤန့ၢ်နၤ ပှၤဟဲက့ၤကၠီၤန့ၢ်နၤဖိတဂၤအံၤ, နဘၣ်စံးဘျုးစံးဖှိၣ်လၢနပြံသးဟဲအါထီၣ်ဖးဒိၣ်န့ၣ်, အါထီၣ်ဖးဒိၣ်နၤန့ၣ်ပၢ်, အါထီၣ်ဖးဒိၣ်နၤန့ၣ်, မၤတဘၣ်ဘၣ်, ဖးန့ၢ်ကိးဂၤဒဲးလီၤ, ဖးန့ၢ်ကိးဂၤဒဲးလီၤ, ကိးဂၤဒဲး ပှၤနဟးက့ၤဂၤ, နတမံတီၢ်ဒီးဖုယီၢ်နီနၤဒီး ယဲယဘၣ်လဲၤတၢ်ဒီး ပှၤဧၢ သးကညီၤသးတပှၢ်, လဲၤယူၤညၣ်ဟးက့ၤတုၤလီၤစဲးဖိလၢသုအိၣ်ဘျီသုတုၤကဒါလၢ ပၤန့ၣ်လံဒီး လၢညၣ်, လၢညၣ်လဲလဲဒီး အိၣ်ဆိကမိၣ်သးကက့ၤကၠီၤအီၣ်ညၣ်ဒီး မ့ၢ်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 , OK OK နကက့ၤထီၣ်ဘၣ်ကီၢ်ချၢဆံးလီၤအံၤ, ဘၣ်တနွံလံဧါ, ဟးက့ၤဟးဘိ လၢနညါဒီး အခါမးတလၢ်ဘဲဘၣ်တလၢ်ဒံး ဖုယီၢ်ကထုးထီၣ်န့ၢ်နၤ စ့ပယီၤမ့ၢ်ဧါ, ဟဲ, စ့ပယီၤမးတအိၣ်နီတဘၣ်, ဟဲ, ဒဲစုဒဲစု ယံၤ, ဒဲစုဒဲစု ပှၤအဝဲသ့ၣ် က့ၤကဒါလၢပှၤန့ၣ် ဟးလဲလဲ, အဝဲအစးလဲၤခွါနၤ ဆဲးနၤဖးန့ၣ် ဒိသွဲတၢ်ဂီၤဒီးနၤဖးန့ၣ်, ဒီးတိၤန့ၣ်မး, အဝဲတဲဒၣ်ဒီးနၤတဘျီ ဆၢန့ၢ်နၤကိၣ်ပှ့ၤ 50, တဲဒၣ်ဒီးနၤတဘျီ ဆၢန့ၢ်ကိၣ်ပှ့ၤ 50 လီၤ, န့ၢ်ပၠးဒီးဖိတဖျၢၣ်ဒ်အံၤ, ပှၤနန့ၢ်ဒၣ်ဖိတဖျၢၣ် နအိၣ်ဘှံးအိၣ်သါတချုး ယမံ ဟဲထီၣ်လံ တရၢတရၢတၢတၢ, မုၢ်ဝါထီၣ် 4 နၣ်ရံၣ် 5 နၣ်ရံၣ် ဟဲလီၤလံ တရၢတၢတၢတၢ တၢ်န့ၣ် ယပဲာ်န့ၣ် မ့ၢ်တပဲာ်န့ၣ် ဒီနၤချၢ, မုၢ်ဝါနကွၢ်ဒံး အိၣ်ဒီးအဂီၤလဲလဲဝဲဒၣ် ဒီးအဝဲမ့ၢ်ပံးဖိဘျီ ယဟဲဝဲဒၣ်လၢယအိၣ်န့ၣ် မုၢ်နၤခီဒီးမုၢ်ဆါခီကမၣ်သးဒီး ပှၤပှ့ၤန့ၢ်နၤဖိဒီဒီဖျၢၣ်နၤနီၤဝဲ, တၢ်ဆိၣ်ဂ့ၤလီၤန့ၣ်, ဘၣ်လဲၣ် ဘၣ်လဲၣ်မိၢ်, နမိၢ်ဧါန့ၣ်, မိၢ်, ဝဲမိၢ်, မ့ၢ်မိၢ်စံးခိၣ်, အက့ၤဟးလၢကီၢ်လါယဲၢ် နကးစဲ နက့ၤဟးဘၣ်လၢကီၢ်လါယဲၢ်, နက့ၤဟးဘၣ်လၢကီၢ်လါယဲၢ် က့ၤဟးဘၣ်လၢမဲဆီးဖးလၢ် က့ၤလီၤ, နီၢ်ဒိၣ်ယၤစံၣ်ပံၤ နမ့ၢ်က့ၤဒီး နစံၣ်တဘၣ်ဘၣ်, နတၢ်ဒီးနဘီၣ်ပၠး နစံၣ်တသ့ဘၣ်, ခီဘၣ်ကွၢ်လီၤ. ကန့ၣ်လံ, အိၣ်မ့ၢ်ခီၣ်တခီ ခီၣ်ခံခီန့ၣ် ဘၣ်ကွၢ်သးလီၤဃံၤပူၤလီၤန့ၣ် ဒီးဘီၣ်ယၤန့ၣ် ပှၤဟဲက့ၤကီၢ်ချၢ အဃဲၤဃဲၤတအိၣ်နီတဂၤလၢၤ, ပှၤယဲနတဲဘၣ်ဒ် ပှၤဟဲက့ၤယပြံသးဒီး အဃဲၤဃဲၤတအိၣ်နီတဂၤ, ဒီးပှၤက့ၤကီၢ်ချၢဒီး အဃဲၤဃဲၤတအိၣ်နီတဂၤလၢၤ, နၤတဂၤ အဝဲအီၣ်ယကီၢ်တၢ်အီၣ်လီၤတကွၢ် ဘီၣ်ရူတကွၢ် ဒီးဟဲက့ၤအီၣ်ဝံၣ်ဝံၣ်, ယအီၣ်ကဲကၣ်, အီၣ်ကဲကၣ်, အီၣ်ကဲကၣ်, အတုၤ, အတုၤ ကျါကျါကျါကူၤ, တၢ်ဂၤလဲၣ်ညါ, ဝဲလံ, ဒီးအသံလံ, တမူ, အမံဘၣ်တဘျဲဘၣ် ကန့ၣ် ဖ့ရံဖ့ရံလီၤ, ကွဲတကီး ကွဲတကီး, အီယုၢ်အီသံသိလီၤဝဲ, အဘၣ်ဝဲကဟ့ၣ်အဖီရၤမး, နီၢ်ဘီအုၣ်, နီၢ်ဘီအုၣ်လံ, နီၢ်ဃဲဃိ, နီၢ်ဃဲဃိလဲၣ်, နီၢ်ဃဲဃိ, မုၢ်ဂၤဃဲဃိ, ကဒီးယုၢ်တဒု, မုၢ်ဂၤဃဲဃိ, ယုၢ်ဂၤပတီၢ်ထီၣ် YouTube ကမၣ်ဘၣ်, ဖုယီၢ်ကအီၣ်ကလီၤ နကွၢ်လံ ကွၢ်လံ, ဖုယီၢ်ကအီၣ်ယုၢ်လီၤအံၤ, မၤတၢ်ဒဲးဘးခိၣ်သ့ၣ်, တဒုလၢ်, ဘၣ်ဃိန့ၣ်နၤ, မၤဒီးလံ, ဖံဖံအိၣ်ဧါ, ဖံဖံအိၣ်ဘျီမၤယလီၤ, ဃိယုၢ် ဖုယီၢ်ဃိယုၢ်, အဝဲတခါလီၤမၤပ့ၤ ဝဲဟးတၢၢ်လီၤ, အပျိၢ်ကၢ်လၢာ်လံမါခွါ, မ့ၢ်ပှၤလီၤန့ၣ်, မ့ၢ်ပှၤမ့ၢ်အဘျဲၣ် လီၤမၤဒီးတၢ်ဒ်ကၠီနၤ, အီယုၢ် အီယုၢ် ပကအီယုၢ်ညါ, ဟ့, တနံၤလၢဃဲၤဃီၤဒံး, ဃဲၤဖီခိၣ်န့ၣ် ဃဲၤကပၤန့ၣ် ယကဒွဲၣ်ဃဲၤက, ဟါ, ဟါ, ဘၣ်လဲၤထီၣ်မံဟးလၢအအိၣ်လီၤ, ဘၣ်လဲၤထီၣ်မံ ဘၣ်လဲၤဟးမံလၢ ဖုယီၢ်အိၣ်လီၤ, ဖုယီၢ်, တဲဒၣ်ဒီးနတကွၢ်ပှၤမဲာ် နလဲၤကွၢ်ဖဲလဲၣ်, ကွၢ်လၢဘီကီး နမဲာ်သၣ်တဘ့ၣ်န့ၣ်, ဟ့, မ့ၢ်န့ၢ်အီၤတဝံၣ်ဝဲယၤအံၤ, ပကး,